နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တနံၤညါအံၤခီန့ၣ်ဒီး ယဟဲထံၣ်လိာ်သးဒီးပသရၣ်နူနူတဘျီကဒီး လၢတိာ်ခိၣ်တဘျီ ယၤဒၣ်ဝဲပထံၣ်လိာ်သးန့ၣ် လၢတြီၤမဲာ်ညါ, တြီၤမဲာ်ညါန့ၣ်ဒီး ပပာ်ဖျါထီၣ် ဘၣ်ဃးဒီးတြီၤတၢ်သူၣ်ထီၣ် ပကိးလၢ တိာ်ထးတၢ်ဘါယွၤတြီၤ, တၢ်တဘျီန့ၣ်ဒီး ပဖှံဝဲဒၣ်တၢ်မၤစၢၤ လၢတမူတကိးသ့ၣ်တဖၣ်အအိၣ် အဃိသတးဒီးန့ၣ်ဒီး တနံၤညါအံၤ ဟဲထံၣ်လိာ်သးဒီးပသရၣ်န့ၣ်ဒီး ခီဖျိလၢ တၢ်မၤစၢၤသ့ၣ်တဖၣ်ဟဲနုာ်ဝဲဒၣ်တနီၤ အဃိသတးန့ၣ် ဆိကမိၣ်လၢပကဟဲအးလီၤက့ၤကျိၣ်စ့သ့ၣ်တဖၣ် လၢပသရၣ်အစုပူၤန့ၣ်လီၤ. ဒီးအဝဲဒၣ်တနံၤညါဒီး ဟဲထံၣ်လိာ်သးလၢသရၣ်ဒၢး နီၢ်ကီၢ်န့ၣ် တိာ်ခိၣ်န့ၣ် ဆိကမိၣ်သးလၢ ပကလဲၤထံၣ်လိာ်သးလၢတြီၤ လၢတၢ်သူၣ်ထီၣ်တိာ်ခိၣ်တခါဒီး မူခိၣ်စူၤ ခံခါတခါန့ၣ်ဒီး တကီၢ်ညါအံၤ တၢ်ဆူးတၢ်ဆါ COVID အဆၢကတီၢ်ခါ နဟးနုာ်လီၤလၢပှၤသဝီပူၤ ပှၤတအဲၣ်ဝဲဒၣ်ဒီး ယလဲၤဟ့ၣ်လီၤဝဲဒၣ်ပသုးခိၣ်ဘးဝါအစ့တဘျီလၢဘှဲကျါ ပှၤနီၣ်က့ၤကဒါယၤသုဘၣ်လဲၤဝဲလီၤတနံၤ ဘၣ်သ့ၣ်ဘၣ်ဃ့ထံၣ်လီၤက့ၤသးလၢကျဲမုၢ်ကပီၤကျဲမုၢ်ကပၤကျါဒၣ်. အဃိသတးဒီးန့ၣ်ဒီး တၢ်ကီတၢ်ခဲ ဘၣ်ဆၣ်နာ်က့ၤဒီး တဘၣ်တၢ်နီတမံၤဘၣ် တနံၤညါဒီး ဟဲထံၣ်လိာ်သးဒီးပသရၣ်နူနူလံ. အဃိသတးယကပာ်ဖျါထီၣ်က့ၤ ပှၤလၢအဆှၢဃီၤဝဲဒၣ်တၢ်မၤစၢၤသ့ၣ်တဖၣ်အမံၤအသၣ်နီၤ ဒ်သိးဒီးယမၤနီၣ်မၤဃါန့ၣ် ခဲလၢာ်န့ၣ် ပှၤဆှၢဃီၤဝဲဒၣ်စ့န့ၣ် အိၣ်ဝဲဒၣ်ဃိးဂၤ နီၢ်ကီၢ်န့ၣ် တမ့ၢ်ဃိးဂၤဘၣ် ကဲနွံဂၤ ဘၣ်မနုၤအဃိသတးလဲၣ် အဝဲတဂၤန့ၣ် ဆှၢဃီၤဝဲဒၣ်ခံဘျီ အဃိသတးန့ၣ်ဒီး ယကပာ်ဖျါထီၣ်က့ၤ ပှၤတိာ်ခိၣ်တဂၤန့ၣ် လၢဆှၢဃီၤဝဲဒၣ် တၢ်မၤစၢၤန့ၣ်နီၤ ပကိးဝဲဒၣ်အမံၤလၢလါကပီၤ လါကပီၤန့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Green Bay နီၤ လၢ Wisconsin ကီၢ်အမဲရကၤ အဝဲဒၣ်မၤစၢၤဝဲဒၣ်တကလးနီၤ လၢတၢ်သူၣ်ထီၣ် အဝဲဒၣ်တိာ်ထးတၢ်ဘါယွၤတြီၤအဂီၢ်နီၤ အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. တိာ်ခိၣ်တဖျၢၣ်နီၤ ခံဖျၢၣ်တဖျၢၣ်န့ၣ် သံဒါအဲၣ်မုၢ်ဂၤဒါ ဝံၤဘျီန့ၣ် ဖီလၢစ့ၣ် ဝံၤဘျီန့ၣ် နီၢ်စါဝ့ အိၣ်ဝဲဒၣ်လၢ Utica New York ကီၢ်အမဲရကၤ မၤစၢၤဝဲဒၣ် ဃုမၢလွံၢ်ပီၢ် ဃုမၢလွံၢ်ပီၢ် အိၣ်ဝဲဒၣ်ဖဲအံၤန့ၣ်လီၤ. ဆူမဲာ်ညါတဖျၢၣ်န့ၣ် ပှၤမၤစၢၤတၢ်န့ၣ် Nelson Moon အဝဲဒၣ်အိၣ်ဝဲဒၣ်လၢ Laverton Melbourne ကီၢ်အီစထြ့လယါ မၤစၢၤဝဲဒၣ်ဃိးမၢယဲၢ်ပီၢ် အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး မုၢ်ဂၤကၠိလါဖီမိ အိၣ်ဝဲဒၣ်လၢ Noble Park လၢ Victoria ကီၢ်အီစထြ့လယါ မၤစၢၤဝဲဒၣ်သၢမၢ အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး အဲၣ်ဖိဒီး Chelsea အိၣ်ဝဲဒၣ်လၢ Salt Lake City Utah ကီၢ်အမဲရကၤ မၤစၢၤဝဲဒၣ်တကလးတမၢ အဝဲအံၤန့ၣ် တိာ်ခိၣ်တဝီ တကလးတမၢခဲကၢၤန့ၣ် အဝဲအဲၣ်ဖိဒီး Chelsea န့ၣ် အတၢ်အိၣ်ဝဲဒၣ်တဖျၢၣ်ကဒီးနီၤ. ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီး ဆူမဲာ်ညါတဖျၢၣ်န့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢဖုဆၣ်မံဒီးဖုစွ့ၤဆၢအဖိအလံၤသ့ၣ်တဖၣ် ဖုဆၣ်မံဒီးဖုစွ့ၤဆၢအဖိအလံၤန့ၣ်ဒီး မၤစၢၤဝဲဒၣ် သၢမၢဃိးပီၢ် သၢမၢဃိးပီၢ် တၢ်တဒူၣ်အံၤန့ၣ် အဝဲတအဲၣ်ကိးထီၣ် တၢ်အိၣ်တၢ်ဆိးအလီၢ်ဘၣ် အဃိသတးဒီး ယကိးထီၣ်သ့ဒၣ်တၢ်ထဲအမံၤန့ၣ်လီၤ. ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ကိးဝဲမံၤလၢ သံအိတ့ၣ် အိၣ်ဝဲဒၣ်လၢ Brisbane လၢ Queensland ကီၢ်အီစထြ့လယါ မၤစၢၤဝဲဒၣ်တၢ်သူၣ်ထီၣ်တဘျီညါအံၤ တကလး တကလးအိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဒီးလၢအကတၢၢ်တဖျၢၣ် အဝဲအဲၣ်ဖိဒီး Chelsea တဘျီကဒီး ခံဝီတဝီ အိၣ်ဝဲဒၣ်လၢ Salt Lake City လၢ Utah ကီၢ်အမဲရကၤ မၤစၢၤဝဲဒၣ် တၢ်သူၣ်ထီၣ်တဘျီညါအံၤ ခံကလး ထဲအဲၣ်ဖိဒီး Chelsea န့ၣ် မၤစၢၤဝဲဒၣ်သၢကလးဒီးတမၢန့ၣ်လီၤ. အဃိသတးန့ၣ် အဝဲအံၤမ့ၢ်ဝဲဒၣ်ပဒီပုၢ်ဝဲၢ်ခဲလၢာ်န့ၣ် ဆှၢဃီၤဝဲဒၣ်စ့ဃိးဂၤ ဒီးစ့န့ၣ် ပပာ်ဖှိၣ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ် 7207 ပီၢ် 7207 ပီၢ် အဃိသတးဒီးန့ၣ် ပစံးဘျုးစံးဖှိၣ်ဘၣ်က့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်ဒိၣ်မး ယဆိကမိၣ်သးလၢတန့ၢ်ထဲထဲအံၤစ့ၢ်ကီးဘၣ် ဘၣ်မနုၤအဃိသတးလဲၣ်န့ၣ်ဒီး ပနၢ်ပၢၢ် ခါခါအံၤန့ၣ် တၢ်ဆူးတၢ်ဆါအဆၢကတီၢ်ခါ အဃိသတးဒီးပှၤတနီၤနီၤ အတၢ်ဖံးတၢ်မၤတဘၣ်ဂီၢ်ဘၣ် လၢကီၢ်ချၢ ဘၣ်ဆၣ်နာ်က့ၤဒီးန့ၣ်ဒီး ပစံးဘျုးဘၣ်သုဒိၣ်မးန့ၣ်လီၤ. စ့7207 ပီၢ်အံၤန့ၣ် ပကဟ့ၣ်လီၤက့ၤလၢ ပသရၣ်နိၣ်နိၣ်အစုပူၤ အဝဲဒၣ်ကဘၣ်ကွၢ်ကျဲၤက့ၤဝဲဒၣ် ဒ်သိးဒီးတြီၤတဖျၢၣ် ကဘၣ်တၢ်သူၣ်ထီၣ်ဘှီထီၣ်က့ၤအီၤန့ၣ်လီၤ. အဝဲအံၤကဲဝဲဒၣ်တၢ်အုၣ်သးခါ လၢပအးလီၤက့ၤစ့လၢပသရၣ်နိၣ်နိၣ်အစုပူၤန့ၣ်လီၤ. ကဲသရၣ် အဝဲဒၣ်ယဆိကမိၣ်သးလၢနဲဒၣ်ဒုး ပဃုန့ၢ်နၤတၢ်မၤစၢၤ မ့ၢ်ခါဆူညါမ့ၢ်ကဟဲဒံးဧါ တဟဲဒံးဘၣ်ဒုးတဲတဘၣ်ဘၣ်. ဘၣ်ဆၣ်နာ်က့ၤဒီးန့ၣ်ဒီး ယဆိကမိၣ်သးလၢနဲနကဲတၢ်အိၣ်ဖှိၣ်သရၣ် နကဘၣ်ကတိၤပာ်ဖျါထီၣ်က့ၤ တၢ်ဂ့ၢ်တၢ်ကျိၤဒီးတၢ်စံးဘျုးစံးဖှိၣ်တစဲးဖိနီၤ. တၢ်ဘျုးလီၤ. အဆိကတၢၢ်န့ၣ် ပစံးဘျုးကစၢ်ယွၤလၢတၢ်ခဲလၢာ်အပူၤလီၤ. အဂ့ၢ် ပသ့ၣ်ညါလၢ ကစၢ်ယွၤတၢ်ဖံးတၢ်မၤဒီးကစၢ်ယွၤနၢ်ပၢၢ်လီၤ. ပကသူၣ်ထီၣ်တၢ်တြီၤတဖျၢၣ်အံၤန့ၣ် ပဝဲဒၣ်တိၢ်တၢ် အကဲတီၤပျၢ်ဒ့တၢ်အိၣ်ဖှိၣ် အတၢ်မၤလီၢ်. ဒီးဖဲပကစးထီၣ်သူၣ်ထီၣ်သတြီၤတဖျၢၣ်အံၤန့ၣ် ပစ့ထီၣ်ဖဲ 3000 ဘျဲၣ်လီၤ. နာ်က့န့ၣ် ပဂုာ်ကျဲးစၢး ဒီးပ ထဲးဂံၢ်ထဲးဘါဖဲပမၤသ့မး, အဃိန့ၣ် ပဒိးလၢ ပတၢ်ဖံးတၢ်မၤအံၤ ပကျိၣ်ပစ့ တဘၣ်ဂီၢ်ဘၣ်. အဃိန့ၣ် ပဃုကျဲဃုကပူၤ လၢ တံၤသကိးလၢအဂုၤအဂၤသ့ၣ်တဖၣ်, ဒီးလီၤဆီပသရၣ်တဲန့ၣ်ဧၢ, ဒီးဒ်မ့ၢ်ယသကိးလီၢ်လံၤတဂၤအသိး ပသ့ၣ်ညါသးဖးယံာ်လံ ပရ့သးဖးယံာ်လံ, အဃိယတဲဃံစၢၤယၤကျဲ, အဃိန့ၣ်ဒီးခဲအံၤန့ၣ် ပမ့ၢ်ကွၢ်တၢ်သူၣ်ထီၣ်ဖျၢၣ်န့ၣ် တဝံၤတတဲာ်တဘၣ်, ကလိၣ်ဒံးတၢ်ဒီဒူၣ်လီၤ. ဘၣ်ဆၣ်နာ်က့ဒီး ပနာ်သ့ဘၣ်တၢ်လၢ ကစၢ်ယွၤန့ၣ် စုတဖုၣ်တဂီၢ်ဘၣ်, ဒီးအဆိကတၢၢ်န့ၣ် ပစံးဘျုးယွၤပဒီပုၢ်ဝဲၢ်တံၤသကိးလၢဆီၣ်ထွဲမၤစၢၤ ဘၣ်ဃးတၢ်သူၣ်ထီၣ်ဘှီထီၣ်တိၢ်ထါသတြီၤတဖျၢၣ်အံၤ, ပစံးဘျုးသကိးနီၢ်ဂၤဒဲး, ပမ့ၢ်တထံၣ်အသးလၢမဲာ်ဘၣ်သနာ်က့ဒီး ပထံၣ်လၢစုတၢ်မၤစၢၤသ့ၣ်တဖၣ်ဒီး ပနာ်သ့ဘၣ်တၢ်လၢ ကစၢ်ယွၤတၢ်ဆိၣ်ဂ့ၤဆိၣ်ဝါန့ၣ် ကလုာ်ဝဲဒုး, ဒီးတၢ်လၢအလၢာ်သ့ၣ်တဖၣ်န့ၣ် ကစၢ်ယွၤကမၤလၢ မၤလၢမၤပှဲၤန့ၣ်ဒုးအါန့ၢ်လီၤန့ၣ် အဝဲမ့ၢ်ပတၢ်ကတိၤဆၢဆၢဝါလိာ်ပသးန့ၣ်လီၤ. တၢ်ဘျုး. အဝဲအံၤမ့ၢ်ဝဲဒၣ် ပသရၣ် အတၢ်ပာ်ဖျါ ဒီးအတၢ်ကတိၤစံးဘျုးစံးဖှိၣ်က့ၤ ပဒီပုၢ်ဒီဝဲၢ် ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ကျိၣ်စ့န့ၣ်ဒုး ဆိကမိၣ်သးလၢဒ်သိးဒီး ပပာ်ဖျါထီၣ်န့ၣ် လိၣ်ဒံး ဘၣ်တကလီဘျဲၣ်ညါန့ၣ်လီၤ. လိၣ်တကလီဘျဲၣ်ဒံးအဃိသတးဒီးန့ၣ်ဒီး ယဆိကမိၣ်သးလၢ တမူတကိးသ့ၣ်တဖၣ် သုမ့ၢ်အဲၣ်ဒိးမၤစၢၤဒံး သုမၤစၢၤသ့ ဒ်သိးဒီးတၢ်သူၣ်ထီၣ်တဖျၢၣ်အံၤ ကဝံၤက့ၤဝဲဒၣ် ဂ့ၤဂ့ၤဘၣ်ဘၣ်, ကမ့ၢ်ဝံၤဘျီန့ၣ်ဒီး ဖျါဃံလၤဝဲ, အဃိသတးဒီးအဝဲန့ၣ်မ့ၢ်တၢ်လၢပလိၣ်ဘၣ်အဒိၣ်ကတၢၢ်, ပဃ့ကညးကဒီးကဒီပုၢ်ဝဲၢ် သုမ့ၢ်အဲၣ်ဒိးမၤစၢၤ သုမၤစၢၤသ့န့ၣ်လီၤ. ကဲတၢ်ကတိၤလီၤတဲာ်မ့ၢ်ဝံၤဒံးဧါ လၢအဲၣ်ဒိးပာ်ဖျါ တၢ်လီၤထူလီၤဆီတအိၣ်ဘၣ်, အဝဲန့ၣ် ခီပညီတၢ်လၢ ခံကတၢၢ်ယအဲၣ်ဒိးတဲန့ၣ် ခီပညီတၢ်ခဲလၢာ်န့ၣ် မၤသးလၢတၢ်ဂ့ၤလီၤ. ပသူၣ်ထီၣ်သတြီၤလၢပသူၣ်ထီၣ်ဘၣ်န့ၢ်တစဲးဖိလံ, ပဒုၣ်ဒီးခီၣ်ထံးတစဲးဖိ, ဒီးဆူညါခီဒီး ခီပညီ ဒီးခါန့ၣ် တၢ်ကီတၢ်ခဲအိၣ်တခါလၢ ပကလဲၤဘှီဒီးလဲၤသမါဒီးတအိၣ်လၢသဝီပူၤဘၣ်, လဲၤသမါကနုာ်လီၤဒီး ကီကီခဲခဲလီၤ. အဃိန့ၣ် နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကီမ့ၢ်ခဲမ့ၢ်ဂ့ၤန့ၣ် ပကျဲးစၢး, ပကျဲးစၢးသူၣ်ဒီးတုၤလၢအဝံၤလီၤ. တုၤလၢပကပာ်သးစကဲအီၤဒီး ပကဆၢန့ၢ်တၢ်ကီတၢ်ခဲသ့, ပသရၣ်တံၤသကိးတၢ်ထဲန့ၣ် နာ်က့ဒီး ပကကွဲးအီၤမုာ်ဟဲဒိတၢ်အီၤမူ, ဒီးယဆိကမိၣ်သုထံၣ်အီၤကိးဂၤဒဲးလီၤမးနီၤ. အဃိန့ၣ်မ့ၢ်တၢ်ကတိၤက့ၤလၢခံဖုအဃိန့ၣ်လီၤ. တၢ်ဘျုး. န့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢ ပဆၢမုၢ်လၢ်တခါစ့ၢ်ကီး ပဆၢထံၣ်ဘၣ်လၢတၢ်သူၣ်ထီၣ်တဖျၢၣ်အံၤ ကဝံၤဝဲဒၣ်ဂ့ၤဂ့ၤဝါဝါ ဒီးကကဲထီၣ်ဝဲဒၣ် တၢ်ဟ့ၣ်လၤကပီၤဆူကစၢ်ယွၤအအိၣ်န့ၣ်လီၤ. တနံၤညါအံၤ တၢ်ဂီၤမူတကုာ်ညါအံၤ ပကမၤကတၢၢ်က့ၤအီၤထဲထဲအံၤလီၤ. တၢ်ဘျုးလီၤ.